ပဟဲပထံၣ်ဘၣ် KBC USA ဒီးသရၣ်သမါသ့ၣ်တဖၣ် ဒီးသးခုကစီၣ်ဝဲၤကျိၤ တၢ်ဖံးတၢ်မၤသ့ၣ်တဖၣ် ပဟဲဒီးပကနၢ်ဟူဘၣ်မ့ၢ်နီၤ. ယစံးဘျုးဘၣ်ကစၢ်ယွၤဘျုးဖှိၣ်န့ၣ်လီၤ. ဒ်သိးပၢ်တဲအသိးန့ၣ် ပကမၤန့ၢ် visa အဂီၢ်လဲၣ်, ယတဆိကမိၣ်လၢကမၤန့ၢ်အါအါဘၣ်. ဘၣ်ဆၣ်န့ၣ် ယပၢ်န့ၣ် အဝဲကဘၣ်ဟဲဒီးမၤဝဲဒၣ်တၢ်လဲၤတၢ်က့ၤန့ၣ် တဂၤန့ၣ် မၤဝဲတဲာ်ဒီးဟဲဝဲမ့ၢ်နီၤ, ကဘၣ်ဟဲတုၤလၢ Cambodia တဆီတဆီစ့ၢ်ဒီး ယမၤစၢၤအီၤယန့ၣ် တလီၤဆီ ယကဘၣ်ပိာ်ထံလီၤမး, ယကဘၣ်ပိာ်ထံတဆီတဆီစ့ၢ် တလီၤဆီ ဝံသးစူၤ ပဃ့မံယၤခီၣ်စးလၢ invitation letter ဃုာ်ဒီး ယမံဃုာ်ဒီးအီၤမ့ၢ်နီၤ, အဝဲန့ၣ်ဆိၣ်အံၤဒီး မ့မ့ၢ်လၢယကဟဲပိာ်ထံမ့ၢ်နီၤ, ဒီးကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် ပှၤတတူၢ်ကီၢ်ဘၣ်တၢ်ဒိၣ်ဒိၣ်မုၢ်မုၢ်ဘၣ်, ပှၤတဃ့ကွၢ်ပှၤခီၣ်စးနီတဘျီဘၣ်, တၢ်မနုၤမးလဲၣ် တဃ့ကွၢ်ဘၣ်, အိၣ်ဒၣ် passport တခါလီၤ. ပဒီပုၢ်ဝဲၢ်ဆၢန့ၣ် တၢ်ဂီၤဒၣ်မး, ပတၢ်ဂီၤန့ၣ် ပှၤတလဲၤခီၣ်န့ၣ် ပဟဲစိာ်လၢကီၢ်ပယီၤန့ၣ် တဂ့ၤအဃိသတးမ့ၢ်နီၤ, ဒီးကစၢ်ယွၤဘျုးဖှိၣ်အဃိသတးမ့ၢ်နီၤ, ဒီးဒ်သိးအပၢ်အဲၣ်ဒိးမၢယတဲဘၣ်တၢ်သးခုကစီၣ်တၢ်ဖံးတၢ်မၤလၢပဝဲသ့ၣ်တဖၣ်ပမၤ ပကၠိအဂ့ၢ်ကျိၤမ့ၢ်နီၤ, လၢယဖျိထီၣ်လံာ်စီဆှံကၠိဒီး ယလဲၤမၤတၢ်လၢ ရခၢၣ်ကီၢ်မ့ၢ်နီၤ, ယပၢ်န့ၣ် တသ့ၣ်ညါဝဲဘၣ်, ပှဲၤနံၣ်ပှဲၤနံၣ်န့ၣ် တသ့ၣ်ညါဝဲဘၣ်, အနီၢ်ကီၢ်န့ၣ် တၢ်အိၣ်ဃိးနံၣ်, အဝဲန့ၣ် ဆိကမိၣ်သးယလဲၤမၤသၢနံၣ်ဧါ လွံၢ်နံၣ်ဧါ ထီဘိလီၤ, အနီၢ်ကီၢ်န့ၣ် ယမၤဃိးနံၣ် တုၤလၢအနံၣ် 10 လီၤညါဘၣ်မနုၤလဲၣ်ဒီး ယတကဲထီၣ်ကၠိခိၣ်, လၢခံနောက်ပိုင်းန့ၣ် ယတကဲကၠိခိၣ်လၢၤဘၣ်, ဘၣ်ဆၣ်ယလဲၤသိၣ်လိတၢ်မ့ၢ်နီၤ. ဖဲန့ၣ်အလီၢ်ခံန့ၣ် ဟဲက့ၤမၤသကိးက့ၤတၢ်လၢယပၢ်လၢ ပဝဲဒၣ်ကၠိလၢအမ့ၢ်ဝဲဒၣ် Kairos Missionary Training ဒီးအိၣ်ဖဲဒၣ် အိၣ်ဒၣ်ဖဲ မှီၣ်ဘံၣ်မ့ၢ်နီၤ, မှီၣ်ဘံၣ်န့ၣ်လီၤ. စးထီၣ်န့ၣ်လၢပကအိးထီၣ်လံာ်စီဆှံကၠိ, ဘၣ်ဆၣ်န့ၣ်မ့ၢ်ဝဲဒၣ် mission school မ့ၢ်နီၤ, mission school လၢပက train ဝဲဒၣ်ပှၤလၢကလဲၤလၢရှေ့တန်းသာသနာ မ့ၢ်နီၤ, ပှၤကလဲၤတၢ်သးခုကစီၣ်လၢတၢ်မဲာ်ညါအဂီၢ်န့ၣ် စးထီၣ်ဒ်န့ၣ်လီၤ. 2018 န့ၣ် စးထီၣ်ဒ်န့ၣ်, ပစးထီၣ်ဒၣ်လၢ KCC လီၤမ့ၢ်နီၤ, အဂၤ 10, ကၠိဖိအဂၤ 10 လီၤ. ဘၣ်ဆၣ် 2019 နံၣ်န့ၣ် COVID စးလီၤတစဲးမ့ၢ်နီၤ, စးထီၣ်အံၤ ဘၣ်ယဲစးထီၣ်ဘၣ်ဆၣ် ဖဲန့ၣ်န့ၣ် ရခၢၣ်ကီၢ်န့ၣ် တၢ်ဒုးအီၤန့ၣ်ကဲလီၤလၢညါခီကတည်းကလီၤ. ယလဲၤတုၤလၢရခၢၣ်ကီၢ်န့ၣ် 2011, န့ၣ် 12 ဒီးအဝဲသ့ၣ်န့ၣ် ကလၤသူဒီးရခၢၣ်ဒီးန့ၣ် စးလီၤအ့ၣ်လိာ်သးလီၤ. တၢ်မၤသံမၤဂီၤသ့ၣ်တဖၣ်အိၣ်ဖဲန့ၣ်မ့ၢ်နီၤ. ဖဲန့ၣ်ဒီးတၢ်ဒုးန့ၣ်အိၣ်ဆၢထၢၣ်အံၤလီၤ. လၢကီၢ်ပယီၤန့ၣ် တချုးလၢတၢ်ဒုးသ့ၣ်တဖၣ် ပှၤ coup သ့ၣ်တဖၣ်ကဲထီၣ်ခဲကတည်းကန့ၣ် ရခၢၣ်ကီၢ်န့ၣ် တၢ်ဒုးတၢ်ယၤသ့ၣ်တဖၣ်အိၣ်ဒိၣ်လီၤအံၤမ့ၢ်နီၤ. စရီဖိသၣ်သ့ၣ်တဖၣ်န့ၣ် ထီၣ်ကၠိလၢအဝဲသ့ၣ်ထံကီၢ်တသ့လၢၤဘၣ်. အဃိန့ၣ် မြို့ ကိးသရၢမ့ၢ်နီၤ, ဝဲပမၤတၢ်လၢ မြို့ ဒီးပှၤဟဲ ယပၢ်န့ၣ် တူၢ်လိာ်ဝဲဒၣ် ဖိသၣ်အဂၤ 20, 30 လီၤ. အဝဲန့ၣ်န့ၣ် ပစးထီၣ်ကွၢ်အီၤမ့ၢ်နီၤ, ပစးထီၣ် ဖိသၣ်အဂၤ 20 ဘျဲၣ်န့ၣ် ဟဲနုာ်လီၤဖဲန့ၣ်န့ၣ် လံာ်စီဆှံကၠိန့ၣ် စးထီၣ်တနံၣ်ဒံးလီၤ. ခံနံၣ်တနံၣ်န့ၣ် ဖိသၣ်အဂၤ 20 ဘျဲၣ်န့ၣ် ပကွၢ်ထွဲမ့ၢ်နီၤ, အဝဲသ့ၣ်ဟဲထီၣ်ကၠိလၢဝ့ၢ်တကူၣ်, ဒီးသးကထီၣ်ကၠိဟဲတုၤဃာ်မးန့ၣ် COVID ကဲလီၤတဘျီန့ၣ် ဖိသၣ်တဂီၤန့ၣ် ထီၣ်ဘၣ်ကၠိလၢၤဘၣ်. တနံၣ်ခံနံၣ်န့ၣ် တထီၣ်ဘၣ်ကၠိလၢၤဘၣ်, အိၣ်ဒၣ်လၢပှၤဒ်န့ၣ်လီၤ. အိၣ်ဒၣ် ပအိၣ်ဒီတဂီၤညါန့ၣ် ပအီၣ်မံအီၣ်မံဧါဒ်န့ၣ်လီၤ. ပဟးလၢတသ့ဘၣ်, ပမၤတၢ်မနုၤမးလၢတသ့ဘၣ်, ထီၣ်ကၠိလၢတသ့ဘၣ်, ပဟးတၢ်ချၢလၢတသ့ဘၣ်, ပဘၣ်အိၣ်သးလၢတၢ်အီၣ်ပူၤ မ့ၢ်လၢပအိၣ်ပှၤအါဂၤအဃိသတးန့ၣ် ပတဘၣ်ဟးလီၤတၢ်ချၢဘၣ်နီၤ. ပမ့ၢ်ဟးလီၤဒီး ပှၤကမၢပ quarantine ဒီး ပတဟးလီၤနီတဂၤဘၣ်. ပအိၣ်ပအီၣ်ကဒ်န့ၣ်လီၤမ့ၢ်နီၤ. နောက်ပိုင်းန့ၣ် ဖိသၣ်န့ၣ် COVID ဝံၤဒီးန့ၣ် ပသ့ၣ်ညါကိးဂၤဒဲးလီၤ, တၢ်ဒုးသ့ၣ်တဖၣ်ဟဲနုာ်လီၤ ကီၢ်ပယီၤဒီတဘ့ၣ်ညါ. ဒီးဖိသၣ်သ့ၣ်တဖၣ်ဟဲအါထီၣ်အါထီၣ်အါထီၣ် ခဲအံၤန့ၣ် ဖိသၣ်ဟဲလၢ နၤကါအိၣ်, ကယၤအိၣ်, လၢဘျံးတဝဲၢ်အိၣ်, လၢ န့ၣ်မ့ၢ်နီၤ မြို့ ရခၢၣ်ကီၢ်လၢဟဲအါထီၣ်အိၣ်, ဒီးလၢကညီကီၢ်သ့ၣ်တဖၣ် ဟဲ ဖိသၣ်ဟဲအါကံလီၤ ခဲအံၤန့ၣ် ပကၠိန့ၣ် လါဟူဖိသ့ၣ်တဖၣ် အိၣ်နီၤ ဟဲနုာ်လီၤန့ၣ် ဖိသၣ်ခဲလၢာ်ခဲဆ့န့ၣ် အိၣ်ဂၤ 70 ဘျဲၣ်, ဝံၤဒီး လံာ်စီဆှံကၠိန့ၣ် တနံၣ်ဘၣ်တနံၣ်န့ၣ် ပ ခံနံၣ်တဘျီ ခံနံၣ်တဘျီန့ၣ် ကၠိဖျိထီၣ်ဒီး အခဲအံၤန့ၣ် လံာ်စီဆှံကၠိဖိအိၣ်ဂၤ 30 ဘျဲၣ်, ခဲ ပတၢ်ဖံးတၢ်မၤန့ၣ်အိၣ်ဒ်န့ၣ်မ့ၢ်နီၤ. ဒီးမ့ၢ်ကသရၣ်ဒိၣ်လၢထူတဲဝဲဒၣ်န့ၣ် ကစၢ်ခရံာ်အတၢ်သးခုကစီၣ်တၢ်ဖံးတၢ်မၤန့ၣ် teaching, preaching, healing, feeding, feeding ပၢ်. ဒီးဝဲန့ၣ်ပမၤတၢ်ဝဲန့ၣ်ခဲလၢာ်လီၤ. ပသိၣ်လိဝဲသ့ၣ်လၢ နီၢ်ခိတၢ်ကူၣ်ဘၣ်ကူၣ်သ့အိၣ်, နီၢ်သးတၢ်ကူၣ်ဘၣ်ကူၣ်သ့အိၣ်, ဝံၤဒီးလၢတၢ်အိၣ်ဆူၣ်အိၣ်ချ့အိၣ်, တၢ်ဒုးအီၣ်ဒုးအီ ကွၢ်ထွဲဝဲသ့ၣ်လၢ နီၢ်ခိခဲလၢာ်ခဲဆ့မ့ၢ်နီၤ ပကွၢ်ထွဲန့ၣ်လီၤ. ဒီးပအိၣ်စ့ၢ်ကီးဒီး ပှၤသးပှၢ် ပကွၢ်ထွဲစ့ၢ်ကီးပှၤသးပှၢ်လၢ အဖိတအိၣ်သ့ၣ်တဖၣ် အဝၤသံသ့ၣ်တဖၣ်မ့ၢ်နီၤ, ပှၤသးပှၢ်အိၣ်သၢဂၤ ခဲအံၤပကွၢ်ထွဲဝဲသ့ၣ်, ဒီး ဒုက္ခသည်မ့ၢ်နီၤ လၢပှၤဃ့ၢ်မှံဟးဖျိးလၢဟံၣ်ဒိၣ်ဃီဒိၣ်တဖၣ်လၢ ရခၢၣ်ကီၢ်န့ၣ် အိၣ်ဝဲဒၣ်လွံၢ်ဒူၣ်ဘၣ်, လွံၢ်ဒူၣ်ဆိုတော့လည်း အဂၤ 10 ဂၤလီၤ, အဂၤ 20 ပတ်ဝန်းကျင် မ့ၢ်နီၤ အိၣ်ဝဲဒၣ်, ဒီးပအိၣ်လၢပဆီၣ်ပူၤန့ၣ် အိၣ် 20 ခါဘၣ်နီၤ ပပာ်ဝဲသ့ၣ်လၢပသကိးန့ၣ်လီၤ. ဒီးတၢ်ဖံးတၢ်မၤဒုန့ၣ်ဟဲဒိၣ်ထီၣ်, ဒီးပှၤဟဲအါထီၣ်မ့ၢ်နီၤ, ပှၤဆဲးပှၤ phone ပှၤဟဲဃ့ကညးလၢပဆၢဖိကန့ၢ်ဒံးဧါ, ပဆၢပဖိကန့ၢ်ဒံးဧါ, လၢဒိၣ်တခီအိၣ်အီၤလီၤလၢ ဘျံးတဝဲၢ်လၢ ကချ့ၣ်ကီၢ်, ပှၤဟဲအဲၣ်ဒိးဟဲအါကံဘၣ်နီၤ, ဘၣ်ဆၣ်န့ၣ်န့ၣ် ပဝဲန့ၣ် ပဘၣ်ကွၢ်လီၤပသးဒံး ပတၢ်လီၢ်တၢ်ကျဲယဲၢ် ပကွၢ်ထွဲကန့ၢ်ထဲလဲၣ်ဘၣ်နီၤ, ပတူၢ်လိာ်ဝဲဒၣ်နီၤ, ဘၣ်ဆၣ်ကဟဲအါထီၣ်ဒံးဘၣ်နီၤ ဖိသၣ်သ့ၣ်တဖၣ်, လၢတခီန့ၣ် တၢ်ကူၣ်ကစီၣ်တၢ်ဖံးတၢ်မၤလၢပစးထီၣ်လၢ ယပာ် initiate ကးလၢညါခီကတည်းကန့ၣ်န့ၣ် လၢအဲၣ်ဒိးဒုးအိၣ်ထီၣ်လံာ်စီဆှံကၠိအဃိသတးန့ၣ် အဝဲန့ၣ်ဒုန့ၣ် တၢ်မၢဖိသ့ၣ်တဖၣ်န့ၣ် ပဆှၢအီၤလၢ ကီၢ်ပယီၤဒီဘ့ၣ်ညါလီၤ. လၢ ယိၤကီၢ်လၢအိၣ်, ကချ့ၣ်ကီၢ်လၢအိၣ်, နေပြည်တော် လၢ ဧရာဝတီတိုင်း လၢကညီကီၢ်အိၣ်ခဲလၢာ်လီၤ. လၢ ရခၢၣ်ကီၢ်တစၢ်မ့ၢ်အိၣ်အါကံလီၤ. တုၤဒၣ်လဲာ်အိၣ်လၢထံဂုၤကီၢ်ဂၤ လၢယိုးဒယားတခီန့ၣ်လဲၣ်အိၣ်အီၤလီၤ. ပတၢ်မၢဖိသ့ၣ်တဖၣ်န့ၣ် အိၣ်ဝဲဒၣ်အါကံဘၣ်နီၤ. ဒီးတနီၤနီၤမူန့ၣ် ပ contact တန့ၢ်လၢၤဘၣ်, မ့ၢ်လၢ တၢ်ဒုးတၢ်ယၤသ့ၣ်တဖၣ် တၢ်ဃ့ၢ်မှံဟးဖျိးသ့ၣ်တဖၣ်အဃိသတး, ဘၣ်ဆၣ်န့ၣ်န့ၣ် အါတက့ၢ်ဒုန့ၣ် ပ contact အိၣ်, ဒီးအဝဲသ့ၣ်န့ၣ် ပဟ့ၣ်အီၤအသိးလဲၤစ့ၢ်ကီးလီၤ. ပကၠိန့ၣ် ပကၠိဖိ ပတၢ်လၢပကစၢ် ပဂဲၤဆၢထၢၣ်လၢပခီၣ်သနာ်က့န့ၣ် ပဟ့ၣ်ဝဲသ့ၣ်လါလဲဘၣ်နီၤ, လၢပှၤလၢ ပှၤမၤစၢၤအီၤတအိၣ်သ့ၣ်တဖၣ်န့ၣ် ပ support ဝဲသ့ၣ်တလါန့ၣ်တကလီၢ်တကလီၢ်ဘၣ်နီၤ. အဝဲန့ၣ်ပတၢ်ဖံးတၢ်မၤအိၣ်လီၤ. ပစံးဘျုးဘၣ်ကစၢ်ယွၤလၢသူပဝဲဒၣ် Kairos အကၠိဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် လၢတၢ်ကီတၢ်ခဲအပူၤန့ၣ် ပှၤလဲၤတတုၤလီၤသ့ၣ်တဖၣ်န့ၣ် ပတၢ်မၢဖိသ့ၣ်တဖၣ်လဲၤတုၤလီၤနီၤ, လဲၤတုၤဒီးမၤဘၣ်တၢ်. အခဲနံၣ်န့ၣ် တၢ်ဒုးတၢ်ယၤသ့ၣ်တဖၣ်အဃိ ပှၤဃ့ၢ်မှံဟးဖျိးအဃိဒီး န့ၣ် တၢ်လီၢ်တနီၤမူန့ၣ် တၢ်သးခုကစီၣ်န့ၣ် ပဆိကမိၣ်လၢကအိၣ်ကတီၢ်တဘၣ်ဆိကမိၣ်ဒ်န့ၣ်ဒံးဘၣ်နီၤ. အါထီၣ် ပှၤတူၢ်လိာ်ကစၢ်ခရံာ်အါထီၣ်, ပှၤသးလီၤကီကစၢ်ယွၤအါထီၣ်, ဒီးလၢ နၤကၤတခီန့ၣ် ပနၢ်ဟူဘၣ်လၢ ပစးထီၣ်လၢပတၢ်မၢဖိသ့ၣ်တဖၣ်လဲၤတုၤန့ၣ် တၢ်မူထီၣ်ဂဲၤထီၣ်ဘၣ်နီၤ. ပှၤဟဲက့ၤဘါက့ၤယွၤ, ပှၤစူၢ်က့ၤနာ်က့ၤကစၢ်ယွၤ ပှၤဟဲအါထီၣ်ဘၣ်နီၤ. အဃိသတးမ့ၢ်တၢ်သးခုလၢပဝဲပကၠိလီၤ. ဒီးပှၤလၢအိၣ်လၢ USA သ့ၣ်တဖၣ် လၢယပာ်တံၤသကိးသ့ၣ်တဖၣ် မၤစၢၤဆီၣ်ထွဲပှၤအိၣ်အါမး, လၢတၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်မၤဘူၣ်မ့ၢ်ဂ့ၤ, တၢ်မၤစၢၤဆီၣ်ထွဲအဂၤသ့ၣ်တဖၣ်ဘၣ်နီၤ. ပစံးဘျုးဘၣ်သုကိးနီၢ်ဂၤဒဲးန့ၣ်လီၤ. ဒီးပတၢ်ဖံးတၢ်မၤဝဲန့ၣ် အဲၣ်ဒိးပာ်ဖျါထီၣ်ထဲအံၤန့ၣ်လီၤ. ယစံးဘျုးဘၣ်ကစၢ်ယွၤလၢ ဒုးမၤယၤတၢ်မၤလၢယပာ်ဘၣ်နီၤ. ယဲဒၣ် အဝဲမ့ၢ်သိၣ်လိတၢ်န့ၣ် ဘၣ်ဃးလၢ leadership န့ၣ် ပဘၣ်အိၣ်ဒီး vision လီၤ. ပှၤခိၣ်နၢ်သ့ၣ်တဖၣ်န့ၣ် ယဲယ vision မ့ၢ်တၢ်မနုၤလဲၣ်တဘၣ် ကစၢ်ယွၤတူၢ်တရူးယၤလၢယပာ်ထီဘိလီၤ. အဝဲမ့ၢ်လဲၤလၢခၢၣ်ကီၢ်ဒီးယဘၣ်လဲၤ, အဝဲမ့ၢ်ဟဲက့ၤလၢမိၢ်ဘံၣ်ဒီးယဟဲ, အဝဲဟဲလၢအမဲရကၤဒီးယဟဲလီၤ, ယလဲၤဘဲယအံၤနီၤ. ဒီးမၤကသရၣ်န့ၣ်လၢပလဲၤအိၣ်လၢဟံၣ်တဲ တဘၣ်က့ၤလၢတဂ့ၤန့ၣ် ပှၤကဘၣ်ပအဲၣ်ဒိးဟဲဖံးတၢ်န့ၣ် သ့ၣ်ကီလီၤဘၣ်နီၤ. ပဒီမးယတအဲၣ်ဒိးအိၣ်ဖဲကီၢ်ဂၤဘၣ်, ယကနၣ်စ့ၢ် ယကဘၣ်လဲၤပိာ်ယပာ်ဆံးလီၤ, မ့ၢ်ကလဲၤဖဲလဲၣ်တဘၣ်နီၤ. အဝဲန့ၣ်ကစၢ်ယွၤသူယၤ တဃဲလၢယပာ်ဖဲစံးဘျုးကစၢ်ယွၤန့ၣ်လီၤ. တၢ်ဘျုးဒိၣ်မးလီၤ.